ကတီၢ်နၣ်ရံၣ်န့ၣ် ပကဖးဒိကနၣ်သကိးလံာ်စီဆှံသၢတီၤ ဒ်သရၣ်လၢခ့ၣ်ပှၤတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢတတီၤန့ၣ်ဖျါဝဲဒၣ်ဖဲယိၤၡူအဆၢဒိၣ် 1 အဆၢဖိ 9, လံာ်ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသး, ဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ ဝံယၡါယၤအဆၢဒိၣ် 40 အဆၢဖိ 31, ဝံယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံးဆ့ဒ်လ့ၣ်အိၣ်တြီၢ်အသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အကတၢၢ်တဆၢန့ၣ် ဖျါဝဲဒၣ်ဖဲ ခံကရံၣ်သူးအဆၢဒိၣ် 4 အဆၢဖိ 8, 9, ခံကရံၣ်သူးအဆၢဒိၣ် 4 အဆၢဖိ 8, 9, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီးပတဟးဂီၤဘၣ်. ပကဃ့သကိးခရံာ်န့ၣ် ဒ်မ့ၢ်ဝဲဒၣ် ဝဲၤကျိၤလၢသးစၢ်မုၢ်နံၤအသိးန့ၣ် ခွ့ၡၢၣ် ပျၢ်န့ၢ်ပှၤ ပသရၣ်လၢအမ့ၢ်သရၣ်ကပြုၢ်မူန့ၣ်လီၤ. ပကအိးထီၣ်ပသးတြဲၤ ဒီးပကဒိကနၣ်သကိးသရၣ်တၢ်ကစီၣ်, ဒီးပဃ့ကညးဘၣ်စ့ၢ်ကီးဒ်ပသရၣ်ဒိၣ် Doctor Lincoln ယၤ လၢကမ့ၢ်ဆဲးန့ၢ်စ့ၢ်ကီးန့ၢ်ပှၤလၢသရၣ်အဂ့ၢ်လၢပှဲၤစ့ၢ်ကီးန့ၣ်လီၤ. တချုးလၢတၢ်ကစီၣ်အဂ့ၢ်န့ၣ်မ့ၢ် သရၣ်အိၣ်လၢယဟံၣ်ယဟံၣ်ဘၣ်, အမံၤဒီးမးယမၤထီမံၤထီမးအဃိန့ၣ် ပှၤသးစၢ်မ့ၢ်ကၠီတိညါ ဖုမုၢ်ကဲန့ၣ် ပကဲလၢ ပသရၣ်အီၣ်မ့ၢ်ခဲအံၤဒုးသ့ၣ်ညါဒီးလၢပှဲၤလီၤမး, ဒီးပဝဲန့ၣ်မ့ၢ်ပသရၣ်ကပြုၢ်မူမး, ဒီးပသ့ၣ်ညါလၢအဝဲသ့ၣ်လၢ တၢ်အိၣ်ဖှိၣ်အီၤန့ၣ်န့ၣ် ကမ့ၢ်တၢ်အိၣ်ဖှိၣ်သရၣ်စၢၤဘၣ်ဆၣ်ဒီး လၢကီၢ်န့ၣ်မ့ၢ်ဝဲဒၣ် သးစၢ်ပှၤနဲၣ်တၢ်နီၤ, သးစၢ်ပှၤနဲၣ်တၢ် အဝဲသ့ၣ်န့ၣ် အဝဲတဲအါလၢခၢၣ်စးကန့ၣ် တဃဲၤဒီးပနုၤမတၤဒီး ဝဲပအိၣ်န့ၣ်ကဲ ဝဲပတၢ်အိၣ်ဖှိၣ်န့ၣ် သရၣ်အိၣ်လွံၢ်ဂၤ, အိၣ်ဒၣ်ထဲတၢ်အိၣ်ဖှိၣ်သရၣ်လီၤ. Senior pastor လၢမ့ၢ်ဟံၣ်အူ, junior လၢမ့ၢ်ဟံၣ်အူ, တဃဲၤလၢမ့ၢ်ဟံၣ်အူ, စၢၤလၢမ့ၢ်ဟံၣ်အူ ခဲလၢာ်န့ၣ် တၢ်အိၣ်ဖှိၣ်သရၣ်အလၢပှဲၤလီၤ. အဃိသတးဒီး ပသရၣ်အံၤန့ၣ် ယဲယမ့ၢ်ဆဲးန့ၢ်အီၤဒၣ်လၢမ့ၢ်ဒၣ် သးစၢ်ပှၤနဲၣ်တၢ်လၢကီၢ်မ့ၢ်ဂ့ၤ လၢတၢ်အိၣ်ဖှိၣ်န့ၣ် သရၣ် တၢ်အိၣ်ဖှိၣ်သရၣ်န့ၣ်လီၤ. မ်ပဟ့ၣ်လီၤတၢ်ဆၢကတီၢ်လၢအစုပူၤလီၤ. အဝဲအိၣ်ဒီးအမါ ဒီးအိၣ်ဒီးအဖိဖိမီကၢန့ၣ် အဖိဖိကတိၤတၢ်လၢအီၤဒီး ယဲစီၤကနၣ်ဒီး ယသ့ၣ်နီၣ်ယလံၤဘၣ်နီၤ, အဖိန့ၣ်လၢအတအဲၣ်ဒိးပာ်လီၤအဖိမိၢ်ခွါ, အဝဲဒၣ်ဖိခွါယကဘၣ်လဲၤဘါယွၤလီၤလၢန့ၣ်တဂၤန့ၣ် တန့ၢ်ကွၢ်တၢ်န့ၣ်, အဃိဒီးပကနၣ်ဒီး မၤသးပသးမိၢ်သံတစးစဲးကွၢ်, ဖဲလဲၣ်ဖဲလဲၣ်န့ၣ် ပကဲလၢ မ့ၢ်သရၣ်လၢလီၤအဲၣ်လီၤကွံ, အိၣ်ဒီးဟံၣ်ဖိဃီဖိဒီး မ့ၢ်ပှၤတဂၤလၢ ပကဲလၢအဟ့ၣ်လီၤတ့ၢ်လံသးပာ်စီဆှံသး, ဒီးပနာ်သပှၢ်တၢၢ်လၢတကတီၢ်အံၤစ့ၢ်ကီးန့ၣ်န့ၣ် တၢ်ကစီၣ်လၢဟဲလၢယွၤအံၤန့ၣ် အဝဲကဟ့ၣ်ပှၤတၢ်ဂံၢ်တၢ်ဘါဒီး လီၤဆီဒၣ်တၢ် လံာ်စီဆှံဆၢတဖၣ်န့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါပှၤလီၤ. ဒီးကကဲထီၣ်စ့ၢ်ကီးလီၤဆီဒၣ်တၢ်ဆၣ်ဖိသ့ၣ်တဖၣ် လၢမုၢ်မဆါတနံၤလၢပအိၣ်လၢထံကီၢ်တဘ့ၣ်အံၤအဂီၢ်န့ၣ်လီၤ. မ်ခဲအံၤန့ၣ်န့ၣ် ပဟ့ၣ်လီၤတၢ်ဆၢကတီၢ်လၢပသရၣ်အစုလၢလၢပှဲၤပှဲၤလီၤ. မ်တၢ်ဘျုးလီၤ. တၢ်ဘျုးဒိၣ်မးလီၤ. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. ဆိန့ၣ် သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ကစၢ်ယွၤဆှၢခီဖျိပှၤ, ပလဲၤခီဖျိဘၣ် မနုၤလီၤဆူ 2026, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအိၣ်ကတဲာ်ကတီၤအသးလၢပှဲၤလၢပဂီၢ်လီၤ. တကးဒံးဘၣ်န့ၣ် ပချုးန့ၢ်ဘၣ်စ့ၢ်ကီးဒံး 2026 ခွ့ၡၢၣ် ဝဲၤကျိၤလၢသးစၢ်တၢ်မၤဂီၢ်မုၢ်နံၤ, ဒီးပခိၣ်ပနၢ်ဆှၢလီၤပှၤ, ဒီးယဲစ့ၢ်ကီးယဟဲတုၤအိၣ်ဘၣ်လၢဝ့ၢ်ပသံၣ် မိၢ်တၢ်အိၣ်ဖှိၣ်, ဒီးပထံၣ်ဘၣ် ပပၢ်သရၣ်ဒိၣ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ် ဒူၣ်ဖိထၢဖိသ့ၣ်တဖၣ် တူၢ်လိာ်ပှၤ ပှဲၤဒီးတၢ်သူၣ်ခုသးခု, တၢ်သူၣ်အိၣ်သးအိၣ်, ပထံၣ်ဘၣ်လီၤ. ပရ့လိာ်ဘၣ်ထွဲဒီးပပၢ်သရၣ်ဒိၣ်သ့ၣ်တဖၣ်, ထံၣ်ဘၣ်အဝဲသ့ၣ်တဖၣ် အဲၣ်ဘၣ်တၢ်သးခုကစီၣ်, တၢ်သးခုကစီၣ် ဂံၢ်ဆူၣ်ဘါဆူၣ် လၢအဝဲသ့ၣ်တဖၣ် ဒူၣ်ဖိထၢဖိအပူၤမ့ၢ်ဂ့ၤ, ဒီးလၢမိၢ်တၢ်အိၣ်ဖှိၣ်အပူၤ အတၢ်ကတဲာ်ကတီၤသ့ၣ်တဖၣ် လၢလၢပှဲၤပှဲၤအဃိန့ၣ် ပစံးဘျုးက့ၤ မိၢ်တၢ်အိၣ်ဖှိၣ် ဒီးပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. တနံၤညါအံၤန့ၣ် ပခွ့ၡၢၣ်ဝဲၤကျိၤလၢသးစၢ်တၢ်မၤဂီၢ်မုၢ်နံၤ အိၣ်ဒီးအတၢ်ပာ်ဖျါသ့ၣ်တဖၣ်လီၤ. ဒ်န့ၣ်အသိးအိၣ်စ့ၢ်ကီးဒီးတၢ်ကစီၣ်လၢ 2026 မုၢ်နံၤ တၢ်တိာ်ထူသ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤန့ၣ် ပကလဲၤဒၣ်လၢတၢ်ဟ့ၣ်ဂံၢ်ဟ့ၣ်ဘါလၢတၢ်ကစီၣ်န့ၣ်လီၤ. ဒီးတနံၤညါအံၤန့ၣ် တနံၤညါအံၤ ကစၢ်ယွၤကလုၢ်ကထါလၢပကဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်လိာ်က့ၤပသး တၢ်တိာ်ထူန့ၣ် မ့ၢ်ဝဲဒၣ် တံၤတဟီၣ်လၢပှဲၤဂံၢ်ဘါ လဲၤဆူညါသးတလီၤဘှါန့ၣ်လီၤ. တံၤတဟီၣ်လၢပှဲၤဂံၢ်ဘါ လဲၤဆူညါသးတလီၤဘှါလီၤ. လံာ်စီဆှံသၢဆၢ ဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်ဝဲအသိးန့ၣ်လီၤ. ဒီးတၢ်ကတိၤလၢညါန့ၣ် တနံၤအံၤ ပဝဲ ပှၤကူပှၤကညီ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ပှၤလဲၤတၢ်ဖိတဖၣ်လီၤ. ပကွၢ်က့ၤဖဲပလဲၤတၢ်လၢဟီၣ်ခိၣ်န့ၣ် ပအိၣ်မူအဆၢကတီၢ်န့ၣ် ပဘၣ်လဲၤက့ၤဖံးမၤ ဒီးပဘၣ်အီၣ်ပဘၣ်အီ ဒီးပဘၣ်အိၣ်ဒီး တၢ်ပညိၣ်ကွၢ်စိသ့ၣ်တဖၣ်, ဒီးပဘၣ်အိၣ်ဒီးတၢ်ဖံးတၢ်မၤအကျိၤအကွာ်သ့ၣ်တဖၣ်လၢကစၢ်ယွၤဟ့ၣ်မူဟ့ၣ်ဒါပှၤလီၤ. ပဘၣ်လဲၤတၢ်ဆူညါကွ့ၢ်ကွ့ၢ်လီၤ. ပမ့ၢ်ကွၢ်က့ၤ ပထံပကီၢ်တၢ်အိၣ်သးဒ်န့ၣ် အဝဲန့ၣ် ဒိၣ်ဒိၣ်အါအါတနံၤညါလၢပဝဲပှၤသူၣ်စၢ်သးဘီၣ်သ့ၣ်တဖၣ်အဂီၢ်န့ၣ် အဝဲန့ၣ်အိၣ်ဒီးတၢ်တၤသ့ၣ်တဖၣ်လီၤ. ဟဲစိာ်န့ၢ်ပှၤတၢ်သူၣ်ကိၢ်သးဂီၤ ဒီးတဘျီဘျီဒ်န့ၣ် သူၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့န့ၣ်ဒီး ယွၤကလုၢ်ကထါသ့ၣ်တဖၣ်ဒ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤလီၤ. ပကဘၣ်လဲၤတၢ်ဆူညါလီၤ. လၢတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ်န့ၣ် ပကဘၣ်ပာ်ဆူၣ်ပသးလၢကစၢ်ယွၤကလုၢ်ကထါ, ပကဘၣ်တံၤတဟီၣ်လၢပှဲၤလၢတၢ်ဂံၢ်တၢ်ဘါ ဒီးလဲၤတၢ်ဆူညါလၢတၢ်ဂံၢ်ဆူၣ်ဘါဆူၣ်အပူၤစ့ၢ်ကီးန့ၣ်လီၤ. န့ၣ်အဃိသတးန့ၣ် တနံၤညါအံၤ ပခဝ့ၡၢၣ် ဝဲၤကျိၤလၢသးစၢ်တၢ်မၤအဂီၢ် အိၣ်ဒီးတၢ်တိာ်ထူလၢအမ့ၢ်ဝဲဒၣ် တံၤတဟီၣ်လၢပှဲၤဂံၢ်ဘါ လဲၤဆူညါသးတလီၤဘှါစ့ၢ်ကီးန့ၣ်လီၤ. တၢ်ဂ့ၢ်တၢတမံၤလၢပကဒုးသ့ၣ်နီၣ်လိာ်က့ၤပသးန့ၣ် မ့ၢ်ဝဲဒၣ် တၢ်ဂံၢ်တၢ်ဘါနီၢ်နီၢ်န့ၣ် ဟဲဒၣ်ထဲတၢ်နာ်ယွၤအတၢ်အၢၣ်လီၤ ယွၤအတၢ်အၢၣ်လီၤအီလီၤတဖၣ်, ဒီးကစၢ်ယွၤအတၢ်အိၣ်ဒီးပှၤန့ၣ်လီၤ. တၢ်ဂံၢ်တၢ်ဘါနီၢ်နီၢ်န့ၣ် ဟဲဒၣ်ထဲ တၢ်နာ်ယွၤအတၢ်အၢၣ်လီၤအီလီၤ လၢအမ့ၢ်ကစၢ်ယွၤအတၢ်အိၣ်ဒီးပှၤန့ၣ်လီၤ. လံာ်ယိၤၡူအဆၢဒိၣ် 1 အဆၢဖိ 9 စံးဘၣ်ပှၤလီၤ. ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. အဝဲအံၤမ့ၢ်ဝဲဒၣ် ကစၢ်ယွၤ ဟ့ၣ်ဂံၢ်ဟ့ၣ်ဘါက့ၤစီၤယိၤၡူ, ဒုးသ့ၣ်နီၣ်ထီၣ်က့ၤစီၤယိၤၡူ လၢကစၢ်ယွၤအတၢ်အၢၣ်လီၤအီလီၤတဖၣ် လၢကဘၣ်ဆှၢဝဲဒၣ်ပှၤဂီၢ်မုၢ်လီၤ. စီၤယိၤၡူမ့ၢ်ဝဲဒၣ်ပှၤသးစၢ်တဂၤ လၢအဘၣ်ဆှၢပှၤဂီၢ်မုၢ်အဆၢကတီၢ်န့ၣ်လီၤ. ဖဲလံာ်ယဲၢ်မိၤၡ့အဆၢဒိၣ် 34 ပကထံၣ်ဘၣ်ဝဲဒၣ်လီၤ. ခိၣ်နၢ်ဖးဒိၣ်စီၤမိၤၡ့တအိၣ်လၢၤဘၣ်အဆၢကတီၢ်န့ၣ် စီၤယိၤၡူန့ၣ် အဝဲန့ၣ်ဘၣ်စံးထီၣ်ပီၣ်ထီၣ်မူဒါ ဒ်ခိၣ်နၢ်တဂၤအသိးလီၤ. မ့ၢ်စ့ၢ်ကီးဆၢကတီၢ်တခါလၢအိၣ်ဒီး တၢ်ဘၣ်ယိၣ်ဘၣ်ဘီလီၤ. ဒ်သးစၢ်အန့ဆဲၣ်အသိးလီၤ. ဘၣ်ဆၣ်သနာ်က့န့ၣ် စီၤယိၤၡူန့ၣ် ထံၣ်သ့ၣ်ညါဝဲဒၣ်တၢ်ဂံၢ်တၢ်ဘါ ဟဲခီဖျိအသးလၢကစၢ်ယွၤ, ဒီးဘၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤလၢကစၢ်ယွၤ ဒ်ယိၤၡူအဆၢဒိၣ် 1 အဆၢဖိ 9 စံးဘၣ်ပှၤလီၤ. ဘၣ်မနုၤအဃိလဲၣ်န့ၣ် စီၤယိၤၡူအိၣ်ဒီးတၢ်ဘၣ်ယိၣ်ဘၣ်ဘီလဲၣ်န့ၣ် အဝဲဒၣ်ကဘၣ်ဆှၢပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဒၣ်တၢ်ဟဲထီၣ်ထီၣ်ဆူကီၢ်အဲၤကူပတူး ဒီးအိၣ်လၢကျဲတတုၤဒံးဆူကီၢ်တၢ်စံးပာ်အပူၤဒံးဘၣ်န့ၣ်လီၤ. လၢကျဲတၢ်ဖးဖီအဆၢကတီၢ်န့ၣ် ခီဖျိလၢခိၣ်နၢ်ဖးဒိၣ်တအိၣ်လၢၤဘၣ်အဃိဒီး စီၤယိၤၡူန့ၣ်ကဘၣ်ဆှၢပှၤဂီၢ်မုၢ် ဒီးအဝဲန့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ကွၢ်ဆၢၣ်မဲာ်တမံၤလၢအဝဲဒၣ် ကဘၣ်ဟံးထီၣ်ပီၣ်ထီၣ်မူဒါဖးဒိၣ်အံၤစ့ၢ်ကီးန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် လဲၤဝ့ၤဝီၤလၢပှၢ်မုၢ်ကနၢအနံၤ 40 လၢ ကဘၣ်နုာ်လီၤဆူကီၢ်တၢ်စံးပာ်အပူၤန့ၣ်လီၤ. ဒီးပသ့ၣ်ညါဘၣ်လၢ စီၤယိၤၡူန့ၣ် မ့ၢ်ပှၤတဂၤလၢ ထံၣ်သ့ၣ်ညါက့ၤဝဲဒၣ် ဒ်ကစၢ်ယွၤအိၣ်ဒီးစီၤမိၤၡ့အသိးန့ၣ် ကစၢ်ယွၤန့ၣ်ကအိၣ်ဒီးအီၤလီၤန့ၣ် အဝဲန့ၣ်မ့ၢ်တၢ်တခါလၢ ပာ်ဖျါထီၣ်တ့ၢ်ဝဲ, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤတၢ်လၢပှၢ်မုၢ်ကနၢအဆၢကတီၢ်န့ၣ် တမ့ၢ်တၢ်ဆၢကတီၢ်လၢ တၢ်ဂၢၢ်တၢ်ကျၢၤအဆၢကတီၢ်ဘၣ်. အဝဲသ့ၣ်တဖၣ်န့ၣ် ခီဖျိလၢတဒိကနၣ်ကစၢ်ယွၤအကလုၢ်အဃိ, ဒီးခိၣ်နၢ်လီၤတံၢ်လီၤဆဲးတအိၣ်ဒံးဘၣ်အဃိန့ၣ် အဝဲသ့ၣ်တဖၣ်န့ၣ် အိၣ်ဒီး တၢ်ကွၢ်ဆၢၣ်မဲာ်လၢတၢ်တဂၢၢ်တကျၢၤအဆၢကတီၢ်ဒၣ်လဲာ်န့ၣ် စီၤယိၤၡူန့ၣ် အဝဲန့ၣ်အိၣ်ဒီးတၢ်ဂၢၢ်တၢ်ကျၢၤ လၢအဝဲဒၣ်ဟံးန့ၢ် တၢ်ဂံၢ်တၢ်ဘါနီၢ်နီၢ် လၢကစၢ်ယွၤအတၢ်အိၣ်ဒီးအီၤ, ကစၢ်ယွၤအတၢ်အၢၣ်လီၤအီလီၤအဖီခိၣ်စ့ၢ်ကီးန့ၣ်လီၤ. တၢ်လၢလံာ်စီဆှံယိၤၡူအဆၢဒိၣ် 1 အဆၢဖိ 9 ဖဲန့ၣ်ပကထံၣ်ဘၣ်တၢ်ဂ့ၢ်ခံမံၤလီၤ. တၢ်ဂ့ၢ်တၢတမံၤလၢကစၢ်ယွၤစံးဘၣ်စီၤယိၤၡူန့ၣ်, ယမၤလိာ်လံနၤလံတမ့ၢ်ဘၣ်ဧါ. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ, ကစၢ်ယွၤအ comment, ကစၢ်ယွၤ comment ဝဲဒၣ်စီၤယိၤၡူ, ကစၢ်ယွၤအတၢ်မၢလီၤဝဲဒၣ်လၢ အတၢ်စံးဘၣ်အီၤလၢ ယမၤလိာ်လံနၤလံတမ့ၢ်ဘၣ်ဧါ. အဝဲန့ၣ်ပာ်ဖျါထီၣ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်, တၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤန့ၣ် ဟ့ၣ်ဝဲဒၣ်စီၤယိၤၡူ လၢဖဲအဝဲဒၣ်တူၢ်လိာ်ဝဲဒၣ် မူဒါဖးဒိၣ်လၢကဘၣ်ဆှၢပှၤဂီၢ်မုၢ်အဆၢကတီၢ်န့ၣ်လီၤ. ဒီးခီဖျိလၢအတူၢ်လိာ်ဝဲအဃိန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ် တၢ်သူၣ်ဒူသးဒူ ဒီးတၢ်ဂံၢ်တၢ်ဘါ ခီဖျိလၢကစၢ်ယွၤအတၢ်အၢၣ်လီၤအီလီၤအီၤအဖီခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလံာ် 2 မိၤၡ့အဆၢဒိၣ် 3 အဆၢဖိ 12 စ့ၢ်ကီးန့ၣ် စံးဘၣ်ဝဲပှၤ, ဒီးစံးဝဲဒၣ် ယအိၣ်ဒီးနၤလီၤ. ဒီးအအံၤမ့ၢ်တၢ်ပနီၣ်လၢယမၢလီၤနၤလီၤ. တုၤနဟးထီၣ်ကွံာ် နဒုးဟးထီၣ်ကွံာ်ပှၤဂီၢ်မုၢ်လၢအဲၤကူပတူးအပူၤဒီး, သုကမၤယွၤအတၢ်လၢကစၢၢ်တဖျၢၣ်အံၤအလိၤလီၤ. ပမ့ၢ်ဝဲဒၣ် ဒ်ကစၢ်ယွၤမၤလိာ်ဝဲဒၣ်စီၤမိၤၡ့အသိးန့ၣ် စီၤယိၤၡူန့ၣ် ကစၢ်ယွၤအိၣ်ဒီးအီၤ, ကစၢ်ယွၤအိၣ်ဒီးအီၤ, ကစၢ်ယွၤအတၢ်အၢၣ်လီၤအီလီၤန့ၣ်ကအိၣ်ဒီးစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 20 စံးဘၣ်ပှၤလီၤ. အဝဲန့ၣ် ယကအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. အဝဲန့ၣ်ပာ်ဖျါထီၣ်တ့ၢ်ဝဲဒၣ် ကစၢ်ယွၤအတၢ်ကအိၣ်ဒီးပှၤ လၢတၢ်ကွၢ်ဆၢၣ်မဲာ်အဆၢကတီၢ်, တၢ်ကွၢ်ဆၢၣ်မဲာ်အဆၢကတီၢ် လၢ ပလဲၤခီဖျိ တၢ်ကွၢ်ဆၢၣ်မဲာ်အဆၢကတီၢ်ဝဲအံၤန့ၣ် ပကအိၣ်ဒီး တၢ်နာ်နီၢ်နီၢ်လၢကစၢ်ယွၤအတၢ်အၢၣ်လီၤအီလီၤ လၢပဖီခိၣ်, ဒီးပကအိၣ်ဒီးတၢ်ဂံၢ်ဆူၣ်ဘါဆူၣ်အဂီၢ်စ့ၢ်ကီးန့ၣ်လီၤ. ပကကွၢ်က့ၤတၢ်ဂ့ၢ်တၢတမံၤလၢအစံးဘၣ်ပှၤ တၢ်ဂံၢ်တၢ်ဘါနီၢ်နီၢ် ဟဲဒၣ်ထဲတၢ်နာ်ယွၤအတၢ်အၢၣ်လီၤနီၢ်နီၢ်န့ၣ် ပကကွၢ်က့ၤစီၤယိၤၡူအတၢ်အိၣ်မူလီၤ. အဝဲန့ၣ်ကစၢ်ယွၤ ဟ့ၣ်အီၤမူဒါလၢကဘၣ်ဟံးထီၣ်ဖီၣ်ထီၣ်ဝဲန့ၣ် မ့ၢ်ဒၣ်မူဒါဖးဒိၣ်လီၤ. မူဒါဖးဒိၣ်န့ၣ် အဝဲန့ၣ်တမၤဒ်သိးအသးဘၣ်, တမၤဒ်သိးအတၢ်ကူၣ်သ့ကူၣ်ဘၣ်အသိးဘၣ်. အဝဲန့ၣ်ဒ်ကစၢ်ယွၤအတၢ်မၤလိာ်အီၤအသိး, ကစၢ်ယွၤအကလုၢ်ကထါစံးဘၣ်အီၤအသိးန့ၣ် အဝဲဒၣ်မၤထွဲဝဲ, ဒီးမ့ၢ်ပှၤတဂၤလၢ မၤနၢၤတၢ်, မ့ၢ်ပှၤတဂၤလၢမၤနၢၤတၢ် ဒီးလံာ်စီဆှံဘၣ်တၢ်ပာ်ပနီၣ်အီၤဒ်အမ့ၢ် ပှၤတဂၤခိၣ်နၢ်အဂ့ၤကတၢၢ်, ဒီးဆှၢဘၣ်စ့ၢ်ကီးပှၤဂီၢ်မုၢ်ဆူ ကီၢ်တၢ်စံးပာ်စ့ၢ်ကီးန့ၣ်လီၤ. တၢ်န့ၣ်တနံၤညါအံၤ တၢ်ဂ့ၢ်တၢတမံၤစံးဘၣ်ပှၤလီၤ. တၢ်ဂံၢ်တၢ်ဘါနီၢ်နီၢ် အမ့ၢ်ဒၣ်တၢ်ဟဲဒၣ်ထဲတၢ်နာ်ကစၢ်ယွၤ အတၢ်အိၣ်ဒီးပှၤ ဒီးအတၢ်အၢၣ်လီၤအီလီၤ လၢပဖီခိၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ လၢပကဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်လိာ်က့ၤပသးစ့ၢ်ကီးန့ၣ် ပတၢ်ဂံၢ်ဆူၣ်ဘါဆူၣ်ထီၣ် ဖဲပတၢ်မုၢ်လၢ်မ့ၢ်ယွၤအဆၢကတီၢ်န့ၣ်လီၤ. ပဂံၢ်ဆူၣ်ဘါဆူၣ်ထီၣ် ဖဲပတၢ်မုၢ်လၢ်မ့ၢ်ယွၤအဆၢကတီၢ်န့ၣ်လီၤ. ပှၤကူပှၤကညီဝဲဒၣ်အိၣ်ဒီးအတၢ်ဂံၢ်ဆူၣ်ဘါဆူၣ်အသိးန့ၣ် အတၢ်ဂံၢ်စၢ်ဘါစၢ်အိၣ်, ဒီးတဘျီတခီၣ်န့ၣ် ပဂံၢ်စၢ်ဘါစၢ်သ့, ဒီးတဘျီတခီၣ်န့ၣ် ပဂံၢ်ဆူၣ်ထီၣ်ဘါဆူၣ်ထီၣ်သ့လီၤ. လံာ်ဝံယၡါယၤအဆၢဒိၣ် 40 အဆၢဖိ 31 စံးဘၣ်ပှၤလၢ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်, ကယူာ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ကစၢ်ယွၤကလုၢ်ကထါဒုးနၢ်ပၢၢ်ပှၤလီၤ. ဒ်ထူဂ့ၢ်ယွၤကျိာ်အတၢ်ဒုးနၢ်ပၢၢ်ပှၤအသိးန့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ဝဲန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢကစၢ်ယွၤအအိၣ်ကိးဆၢကိးကတီၢ်ဒဲးစ့ၢ်ကီးန့ၣ်လီၤ. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ် ဝံယၡါယၤအတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပှၤဂီၢ်မုၢ်သ့ၣ်တဖၣ် ဖဲဘၣ်တၢ်စိာ်မၢကဲကုၢ်အီၤလၢဘၤဘူလိၣ် လၢ 6th century BC အဘၢၣ်ကဝီၤဖဲန့ၣ်လီၤ. ဒီးပသ့ၣ်ညါလီၤ ပှၤဂီၢ်မုၢ်သ့ၣ်တဖၣ်အံၤန့ၣ် ဘၣ်တၢ်စိာ်မၢကဲကုၢ်အီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. သူၣ်လီၤဘှံးသးလီၤတီၤ, တၢ်ဆီၣ်ဘံၣ်ဆီၣ်ဘၢအီၤအိၣ်အါမံၤအါမျိၤလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်သံကွၢ်လီၤ. မ့ၢ်ကစၢ်ယွၤသးပ့ၤနီၣ်ပှၤလံဧါ, ပလီၤဘှံးလီၤတီၤလံ, မ့ၢ်ကစၢ်ယွၤတသ့ၣ်နီၣ်လၢၤပှၤလၢၤဧါ. ဖဲန့ၣ်အဆၢကတီၢ်န့ၣ် ဝံယၡါန့ၣ်ဘၣ်ဒုးသ့ၣ်နီၣ်ထီၣ်က့ၤအဝဲလၢ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲသ့ၣ်တဖၣ်အတၢ်မုၢ်လၢ်လၢာ်ကွံာ်, ဘၣ်မနုၤအဃိသတးလဲၣ်န့ၣ် ဘၣ်မဲာ်ကၢကူၣ် ဘၣ်တၢ်စိာ်မဲာ်ကၢကူၣ်လၢ ကီၢ်ဘၤဘူလိၣ်န့ၣ် အဝဲသ့ၣ်တဖၣ်လီၤ အိၣ်လၢတခီထံတခီကီၢ်န့ၣ် နၢ်ဟူဘၣ်တၢ်ကစီၣ်, ဝ့ၢ်ယရူၤၡလ့ၣ်န့ၣ် ဘၣ်တၢ်မၤဟးဂီၤအီၤလံ, ဒီးတၢ်လုၢ်ဟံၣ်သ့ၣ်တဖၣ်န့ၣ် ဘၣ်တၢ်မၤဟးဂီၤအီၤဒီး အဝဲသ့ၣ်တဖၣ်အတၢ်မုၢ်လၢ်န့ၣ် လၢာ်ဝဲဒၣ်လီၤ. လၢာ်ဝဲဒၣ်ဒီး ပသ့ၣ်ညါလၢ လံာ်ဝံယၡါယၤ 41 ဖဲန့ၣ်စ့ၢ်ကီးန့ၣ် ဒုးအိၣ်ထီၣ်က့ၤအဝဲသ့ၣ်တၢ်မုၢ်လၢ်, ဒီးမၤသီထီၣ်က့ၤအဝဲသ့ၣ်တဖၣ်အတၢ်မုၢ်လၢ် လၢကအိၣ်ဂၢၢ်ဆိးကျၢၤ ဒီးအဂံၢ်အဘါကဆူၣ်ထီၣ် ဖဲအတၢ်မုၢ်လၢ်လၢာ်ကွံာ်အဆၢကတီၢ်စ့ၢ်ကီးန့ၣ်လီၤ. ဒီးလၢလံာ်ဝံယၡါယၤ 41, 31 အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် လံာ်ဖျၢၣ်လၢအမ့ၢ်ဝဲဒၣ် weight, အဝဲန့ၣ် Hebrew အကျိာ်န့ၣ် ပာ်ဖျါဝဲဒၣ်လၢ cover, အဝဲန့ၣ်မ့ၢ်ဝဲဒၣ် လံာ်ဖျၢၣ်တဖျၢၣ်လၢအိၣ်ဒီးတၢ်မုၢ်လၢ်လၢအမူ, အိၣ်ဃုာ်ဒီးတၢ်နာ်ကစၢ်ယွၤ, ယွၤလၢအမူဝဲတဂၤ, ဒီးအိၣ်ဃုာ်ဒီးတၢ်နာ်ကစၢ်ယွၤအဆၢကတီၢ် လၢကစၢ်ယွၤကမၤဘၣ်လီၢ်ဘၣ်စးက့ၤအဝဲသ့ၣ်တဖၣ်အတၢ်မုၢ်လၢ်စ့ၢ်ကီးန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် စံးဝဲဒၣ်လီၤ. ကစၢ်ယွၤန့ၣ် လီၤဘှံးတသ့ဘၣ်, ပှၤကူပှၤကညီန့ၣ်လီၤဘှံးသ့လီၤ. တၢ်န့ၣ်ပကဘၣ်မုၢ်လၢ်ဝဲဒၣ် ယွၤလၢလီၤဘှံးတသ့တဂၤစ့ၢ်ကီးန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်တၢ်မုၢ်လၢ်အဝဲန့ၣ်အိၣ်ဒီး တၢ်ပညိၣ်လီၤတံၢ်လီၤဆဲး, အိၣ်ဒီးတၢ်နာ်လီၤတံၢ်လီၤဆဲးလၢ အိၣ်ဒီးတၢ်ထုကဖၣ်သကွံၢ်ကညး, ဒ်န့ၣ်အသိးအိၣ်ဒီးတၢ်ဒိကနၣ်ကစၢ်ယွၤ, အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒ်န့ၣ်အသိးအိၣ်ဒီးတဟ့ၣ်တၢ်အစုလၢတၢ်ကွၢ်ဆၢၣ်မဲာ်အဖီခိၣ်ဘၣ်စ့ၢ်ကီးန့ၣ်လီၤ. အိၣ်လၢတၢ်သးစံးကတုၤ, အိၣ်လၢတၢ်ကီၤသူၣ်ကီၤသး လၢတၢ်ကွၢ်ဆၢၣ်မဲာ် ဒီးနာ်ဝဲဒၣ်လၢကစၢ်ယွၤကမၤတၢ်လီၤလးလၢအဂီၢ်စ့ၢ်ကီးန့ၣ်လီၤ. တၢ်န့ၣ်လံာ်စီဆှံတတီၤအပူၤစ့ၢ်ကီးန့ၣ် ပကထံၣ်ဘၣ်စ့ၢ်ကီးလံာ်ဖျၢၣ်လၢအမ့ၢ်ဝဲဒၣ် fly, ကယူၤထီၣ်ဝဲဒၣ်, ဒီး run, ကဃ့ၢ်ဝဲဒၣ်, ဒီး walk, အဝဲန့ၣ် ကလဲၤတၢ် ဒီးတလီၤဘှံးလီၤတီၤဘၣ်လီၤ. ပတၢ်လဲၤလၢဟီၣ်ခိၣ်ချၢအံၤန့ၣ် တဘျီတခီၣ်န့ၣ် ပအိၣ်ဒီးတၢ်ကွၢ်ဆၢၣ်မဲာ်လီၤ. တဘျီတခီၣ်န့ၣ် ပကဘၣ်ယူၤထီၣ်, ဒီးပကယူၤဒီးမတၤလဲၣ်, ပကဘၣ်ယူၤဒီးကစၢ်ယွၤလီၤ. ဒီးတဘျီတခီၣ်န့ၣ် ပကဘၣ်ဃ့ၢ်ဝဲလီၤ. ပကဘၣ်ဃ့ၢ်တၢ်ဒီးကစၢ်ယွၤ, ဒ်န့ၣ်အသိးတဘျီတခီၣ် ပကဘၣ်လဲၤတၢ်, ဒီးပကဘၣ်လဲၤတၢ်ယိယိဖိလီၤ. ပကဘၣ်လဲၤတၢ်ဒီးကစၢ်ယွၤတဘျီဘျီစ့ၢ်ကီးန့ၣ် အိၣ်ဝဲဒၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဂံၢ်ဆူၣ်ဘါဆူၣ် ဖဲပကဘၣ်မုၢ်လၢ်တၢ်လၢကစၢ်ယွၤ ထီဘိအဆၢကတီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလံာ်ဝံယၡါယၤ 40 အဆၢဖိ 31 န့ၣ် ပာ်ဖျါဝဲဒၣ် မ့ၢ်ဝဲဒၣ် ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ် ကယူၢ်ထီၣ်ဒ်ဆ့ဒီးလံာ်ဧိၤတြၤဧိၤအသိး, မ့ၢ်ဝဲဒၣ်လံာ်ဧိၤတြၤဧိၤ, လံာ်စီဆှံပာ်ဖျါဝဲဒၣ်လၢ လံာ်ကြီကြၢးန့ၣ်မ့ၢ်ဝဲဒၣ် ထိၣ်အစီၤပၤလီၤ. The King of Sky, မ့ၢ်ဝဲဒၣ်ထိၣ်အစီၤပၤလၢအိၣ်ဒီးအတၢ်ကွၢ်ဆၢၣ်မဲာ်, အဝဲန့ၣ်ဘၣ်လဲၤခီဖျိဝဲဒၣ်ကလံၤမုၢ်တွၤလီၤ. ဘၣ်ဆၣ်နာ်က့န့ၣ် အဝဲန့ၣ်လီၤဘှံးတသ့ဘၣ်. အဝဲန့ၣ်သးတီဒီးအတၢ်မ့ၢ်တၢ်, အဝဲန့ၣ်အိၣ်ဒီးအတၢ်ထံၣ်စိသ့ၣ်တဖၣ် လၢလၢပှဲၤပှဲၤလၢတၢ်ကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်လီၤ. တၢ်လံာ်ဖံလံးပံးအဆၢဒိၣ် 4 အဆၢဖိ 13 ဒုးသ့ၣ်နီၣ်ထီၣ်က့ၤပှၤလီၤ. စီၤပီလူး သရၣ်ဖးဒိၣ်စီၤပီလူးစံးဘၣ်ပှၤလၢ ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. တၢ်န့ၣ်တနံၤညါအံၤ ပဝဲသူၣ်စၢ်သးဘီၣ်သ့ၣ်တဖၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပအိၣ်ဒီး ပလီၤဘှံးလီၤတီၤလီၤ. ပလီၤဘှံးလီၤတီၤ ပတၢ်ကွၢ်ဆၢၣ်မဲာ်န့ၣ် အိၣ်အါမံၤအါမျိၤလီၤ. ဒီးတဘျီဘျီန့ၣ် ပကအိၣ်ဒီးတၢ်သူၣ်ခုသးခုလီၤ. ပတၢ်လဲၤ ဒီးတဘျီဘျီန့ၣ် တၢ်သူၣ်အုးသးအုးဒုးကအိၣ်ဝဲဒၣ်, ဒီးတဘျီဘျီန့ၣ်ဒုးန့ၣ် ပကအိၣ်ဒီးတၢ်မၤနံၤမၤနၢၤ, ဒီးတဘျီဘျီန့ၣ်ဒုး ပကထံၣ်ဘၣ်ဒီးတၢ်အစုလီၤ. ဒီးတဘျီဘျီန့ၣ်ဒုး ပကအိၣ်ဒီးတၢ်အိၣ်ဆူၣ်အိၣ်ချ့, တဘျီဘျီန့ၣ်ဒုးန့ၣ် ပကအိၣ်ဒီးတၢ်တဆူးတချ့ တၢ်ဆူးတၢ်ဆါသ့ၣ်တဖၣ်ကမၤတံာ်ပှၤ တံာ်တာ်ပှၤ, ဒီးတဘျီဘျီန့ၣ် ပကအိၣ်ဒီးတၢ်သူၣ်ဆူၣ်သးဂဲၤလၢပတၢ်လဲၤအပူၤ, ဒီးတဘျီဘျီန့ၣ် ပကလီၤဘှံးလီၤဘှါလီၤ. ဘၣ်ဆၣ်သနာ်က့န့ၣ်ဒီး ပကဘၣ်လဲၤတၢ်လီၤ. ပကဘၣ်လဲၤတၢ်ဆူညါ ဒ်ကစၢ်ယွၤပာ်မူပာ်ဂဲၤဒံးပှၤ လၢတၢ်မုၢ်လၢ်အတၢ်လၢယွၤအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် ပှၤကွဲးလံာ်လၢအမ့ၢ်ဝဲဒၣ် Martin Luther King Junior အဝဲန့ၣ်မ့ၢ်ပှၤတဂၤလၢ အမံၤဟူသၣ်ဖျါ ဒီးဘၣ်တၢ်သ့ၣ်ညါအီၤ ဒ်အမ့ၢ်ဝဲဒၣ် ပှၤလၢဆၢထၢၣ်ဂၢၢ်ကျၢၤလၢ တၢ်မ့ၢ်တၢ်တီအဂီၢ်, ပကထံၣ်ဘၣ်ဖဲ 1963 လါအီကူး 28 သီန့ၣ် အဝဲန့ၣ်အိၣ်ဒီးအတၢ်စံးတၢ်ကတိၤ လၢစံးကတိၤဝဲဒၣ် လၢ Civil Rights Movement အဆၢကတီၢ်လီၤ. ဒီးအဝဲန့ၣ်အိၣ်ဒီးတၢ်မုၢ်လၢ်ဖးဒိၣ်တမံၤအံၤန့ၣ် မ့ၢ်ဒၣ်ပှၤသူဖံးပှၤဝါဖံးဖိသ့ၣ်တဖၣ် ကမ့ၢ်တၢ်ဒ်သိးသိး, ကမ့ၢ်တၢ်ဒ်သိးသိး ကဒုးအိၣ်ထီၣ်ဝဲဒၣ် beloved community တၢ်ဘၢကဝီၤ လၢမ့ၢ်ဝဲဒၣ်အိၣ်ဒီးတၢ်အဲၣ်တၢ်ကွံ တၢ်ဒူၣ်တၢ်ဆၢတအိၣ်ဘၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်ဘၣ်လဲၤခီဖျိဘၣ်ဒိဖျိတၢ်လီၤ. ဒ်န့ၣ်အသိးလီၤ အဝဲအတၢ်စံးတၢ်ကတိၤတဲဝဲဒၣ်လီၤ. If you can't fly, then run. If you can't run, then walk. If you can't fly, then crawl. If you can't crawl, အဝဲန့ၣ် နကဘၣ်လဲၤတၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်န့ၣ်တနံၤညါအံၤစ့ၢ်ကီးန့ၣ် ပတၢ်အိၣ်မူဖဲပလဲၤတၢ်န့ၣ် ပယူၤ, ပယူၤမ့ၢ်တကဲအဆၢကတီၢ်န့ၣ် ပကဘၣ်ဃ့ၢ်လီၤ. ပကဘၣ်ဃ့ၢ် ဒီးတဲဝဲဒၣ်ဖဲ ပဃ့ၢ်မ့ၢ်တကဲအဆၢကတီၢ်စ့ၢ်ကီးန့ၣ် အဝဲန့ၣ် ပကဘၣ်လဲၤတၢ်လီၤ. ပကဘၣ်လဲၤတၢ်, ဒီးဖဲပလဲၤတၢ်မ့ၢ်တကဲအဆၢကတီၢ်န့ၣ် ပမ့ၢ်ဘၣ်ဘျိးဒီး ပကဘၣ်ဘျိးလီၤ. အဃိန့ၣ် but whatever you do, you have to keep moving forward. အဝဲန့ၣ်ဒ်လဲၣ်ဂ့ၤဒ်လဲၣ်န့ၣ် ပကဘၣ်လဲၤတၢ်ဆူညါ, ပကဘၣ်လဲၤတၢ်လၢ ကစၢ်ယွၤအဂံၢ်အဘါ, ဒီးပကဘၣ်ဟံးန့ၢ်တၢ်ဂံၢ်တၢ်ဘါမုၢ်လၢ်တၢ်လၢယွၤစ့ၢ်ကီးန့ၣ်လီၤ. အန့ၣ်တၢ်ဂ့ၢ်သၢမံၤတမံၤ, ဒီးအကတၢၢ်တမံၤလီၤ. သၢမံၤတမံၤန့ၣ်မ့ၢ်ဒၣ် တၢ်ဂံၢ်တၢ်ဘါ ဟဲလၢယွၤနီၢ်နီၢ်န့ၣ် တၢ်ကွၢ်ဆၢၣ်မဲာ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတၢ်မုၢ်လၢ်တဟါမၢ်ဘၣ်. တၢ်ဂံၢ်တၢ်ဘါဟဲလၢယွၤနီၢ်နီၢ်န့ၣ် တၢ်ကွၢ်ဆၢၣ်မဲာ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတၢ်မုၢ်လၢ်တဟါမၢ်ဘၣ်. ပမ့ၢ်ကွၢ်က့ၤဖဲလံာ်ခံကရံၣ်သူးအဆၢဒိၣ် 4 အဆၢဖိ 8, 9 စံးဘၣ်ပှၤလီၤ. တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်စိာ်အ့ၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. လံာ်စီဆှံတတီၤအံၤ ဒုးသ့ၣ်ညါ, ဒုးဟ့ၣ်ဂံၢ်ဟ့ၣ်ဘါပှၤ, အဝဲမ့ၢ်ဝဲဒၣ် သရၣ်ဖးဒိၣ်စီၤပီလူး ဘၣ်ဃးဒီးတၢ်မၤတံာ်တာ်အီၤ, တၢ်စိာ်အ့ၣ်လီၤအီၤ, တၢ်မၤလီၤဃံၤအီၤဘၣ်ဆၣ်နာ်က့န့ၣ် အဝဲန့ၣ်တလီၤဃံၤဘၣ်, အတၢ်မုၢ်လၢ်န့ၣ်အိၣ်ဝဲဒၣ်ထီဘိလၢကစၢ်အပူၤစ့ၢ်ကီးန့ၣ်လီၤ. ပကကွၢ်က့ၤ သရၣ်ဖးဒိၣ်စီၤပီလူးအဝဲဒၣ် ကွဲးဝဲဒၣ် လံာ်ခံကရံၣ်သူးဝဲန့ၣ် လၢတၢ်ကွၢ်ဆၢၣ်မဲာ်အဆၢကတီၢ်လီၤ. ဖဲအဝဲဒၣ်အိၣ်လၢမၤက့ၤဒနံအဆၢကတီၢ်, ဒီးလၢဘၣ်တၢ်လီၤလၢဃိာ်အဆၢကတီၢ်ဒၣ်လဲာ်လီၤ. ဒီးအဝဲဒၣ်အတၢ်ကွဲးလၢပှၤကရံၣ်သူးဖိအအိၣ်န့ၣ် မ့ၢ်ဒၣ်လၢတၢ်ပၢတၢ်ပြးလီၤ. အဝဲသ့ၣ်တဖၣ်အိၣ်ဘၣ်လၢရိမ့ၤအတၢ်ပၢတၢ်ပြးအဆၢကတီၢ်န့ၣ် တၢ်စိာ်အ့ၣ်မၤနၢၤအဝဲသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်, ဒီးတုၤဒၣ်လဲာ်န့ၣ် အတၢ်မုၢ်လၢ်ကဟါမၢ်လီၤ. ဘၣ်ဆၣ်သနာ်က့န့ၣ် စီၤပီလူး ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်တဖၣ် လၢတၢ်စိာ်အ့ၣ်တၢ်မၤလီၤဃံၤပှၤအပူၤဒၣ်လဲာ်စ့ၢ်ကီးန့ၣ်, တၢ်မၤတံာ်တာ်အါမံၤအါမျိုးဒၣ်လဲာ်အပူၤဒၣ်လဲာ်န့ၣ် ပတၢ်မုၢ်လၢ်တဟါမၢ်ဘၣ်စ့ၢ်ကီးန့ၣ်လီၤ. တၢ်န့ၣ် စီၤပီလူးအတၢ်ကွၢ်ဆၢၣ်မဲာ် အဝဲန့ၣ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ဘူးတ့ၢ်မးအကသံတ့ၢ်လီၤ. ဘၣ်ဆၣ်နာ်က့န့ၣ် အတၢ်မုၢ်လၢ်န့ၣ် အိၣ်ဒၣ်ထဲလၢကစၢ်အပူၤထီဘိတထံၣ်ဃီလီၤ. တၢ်န့ၣ်စံးဘၣ်ပှၤတဲဝဲဒၣ် ပကဘၣ်အိၣ်ဆူၣ်အိၣ်ချ့လၢကစၢ်အပူၤထီဘိလီၤ. ပကဘၣ်အိၣ်ဆူၣ် ဒီးပကဘၣ်သးခုလၢကစၢ်အပူၤထီဘိလီၤ. ပကဘၣ်အိၣ်ဂၢၢ်အိၣ်ကျၢၤလၢကစၢ်အပူၤထီဘိလီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်န့ၣ် ပကဘၣ်သ့ထံၣ်ကစၢ်ယွၤအတၢ်ဆိၣ်ဂ့ၤလၢပတၢ်အိၣ်မူပူၤထီဘိစ့ၢ်ကီးန့ၣ်လီၤ. ဒီးပှၤကွဲးလံာ်တဂၤပာ်ဖျါဝဲဒၣ်စ့ၢ်ကီးလီၤ. တၢ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ်တၢ်ခွဲးတၢ်ယာ်, တၢ်ခွဲးတၢ်ယာ်တမံၤလၢပကသမံသမိးလီၤက့ၤပသး ဒီးသ့ထံၣ်ကစၢ်ယွၤအဘျုး ကစၢ်ယွၤအတၢ်တိာ်လၢပဖီခိၣ်စ့ၢ်ကီးန့ၣ်လီၤ. တၢ်ကီတၢ်ခဲန့ၣ် မ့ၢ်တၢ်လၢကမၤဂ့ၤထီၣ်က့ၤပတၢ်အိၣ်မူ, ဒီးဒုးလၢပှဲၤပတၢ်အိၣ်မူ လၢနီၢ်ခိဒီးနီၢ်သးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ဖဲလံာ်မးသဲအဆၢဒိၣ် 28 အဆၢဖိ 20 စံးဘၣ်ပှၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်အၢၣ်လီၤအီလီၤ လၢဒုးသ့ၣ်နီၣ်ထီၣ်က့ၤပှၤ လၢအတၢ်ကအိၣ်ဒီးပှၤအစိၤစိၤဃၣ်ဃၣ်အံၤစ့ၢ်ကီးန့ၣ် စီၤပီလူးစ့ၢ်ကီးန့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ ဖဲလံာ်ခံကရံၣ်သူးအဆၢဒိၣ် 1 ဃိး 10 ဖဲန့ၣ်တက့ၢ်န့ၣ် အဝဲဒၣ်အတၢ်လဲၤခီဖျိ စီၤပီလူးန့ၣ် အဝဲန့ၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်လဲၤခီဖျိ လၢတၢ်သံကဒုကစၢၢ်, အဝဲန့ၣ်ဘၣ်လီၢ်လၢဃိာ်, ဒ်န့ၣ်အသိးဘၣ်တၢ်ကွံာ်အီၤလၢလၢၢ်, ဒီးလဲၤတၢ်လၢတၢ်သးခုကစီၣ် တၢ်ဖံးတၢ်မၤအပူၤန့ၣ် ကဘီဟးဂီၤလၢပီၣ်လဲၣ်ပူၤ ဘၣ်အိၣ်လၢပီၣ်လဲၣ်ပူၤ, ဒ်န့ၣ်အသိး ဘၣ်ကွၢ်ဆၢၣ်မဲာ်ဒီး ဝံဘျၣ်သရၣ်ဘျၣ်လၢတၢ်လဲၤကျဲအပူၤ, ဒ်န့ၣ်အသိးဘၣ်ကွၢ်ဆၢၣ်မဲာ်ဒီးတၢ်သူၣ်ဝံၣ်သးစၢၤ, ဒ်န့ၣ်အသိးဘၣ်ကွၢ်ဆၢၣ်မဲာ်ဒီး လၢတၢ်ဒူၣ်တၢ်အီၣ်အဂီၢ်န့ၣ် အဝဲဒၣ်ဘၣ်တၢ်ဝံၣ်တၢ်စ့ၤ ထီဘိလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤခရံာ်သုးဖိသ့ၣ်တဖၣ်လၢ ပကဘၣ်မုၢ်လၢ်တၢ်လၢကစၢ်ယွၤလီၤ. တၢ်မၤတံာ်တာ်ပှၤအါမံၤအါမျိုးဘၣ်ဆၣ်သနာ်က့န့ၣ် ပဘၣ်သူၣ်မံသးမုာ်လၢ ပတၢ်မုၢ်လၢ်တၢ်လၢကစၢ်ယွၤအပူၤစ့ၢ်ကီးန့ၣ်လီၤ. သးန့ၣ်တနံၤညါအံၤ တၢ်ဂ့ၢ်သၢမံၤတမံၤလၢအစံးဘၣ်ပှၤလီၤ. အဝဲန့ၣ်မ့ၢ်ဝဲဒၣ် တၢ်ဂံၢ်တၢ်ဘါဟဲလၢယွၤနီၢ်နီၢ်န့ၣ် တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဂ့ၤန့ၣ် ပတၢ်မုၢ်လၢ်တဟါဘၣ်ဘၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံ တနံၤအံၤတၢ်တိာ်ထူ စံးဘၣ်ပှၤ လၢ တံၤတဟီၣ်လၢပှဲၤဂံၢ်ဘါ လဲၤဆူညါသးတလီၤဘှါအသိးန့ၣ် မ့ၢ်ဝဲဒၣ်တၢ်တိာ်ထူတမံၤလၢ ကစိာ်ဆှၢပှၤ, ကဟ့ၣ်ဂံၢ်ဟ့ၣ်ဘါက့ၤပှၤသူၣ်စၢ်သးဘီၣ်လၢတနံၤညါအံၤ, ဒ်စီၤယိၤၡူ အဝဲဒၣ် ကလဲၤခီဖျိ အတၢ်အိၣ်မူ လၢတၢ်ဖံးတၢ်မၤမူဒါလၢကစၢ်ယွၤဟ့ၣ်အီၤန့ၣ် အဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် မ့ၢ်ပှၤတဂၤလၢနာ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ, ကစၢ်ယွၤအတၢ်အိၣ်ဒီးအီၤ ဒီးမ့ၢ်ပှၤတဂၤလၢ တံၤတဟီၣ်လၢကစၢ်ယွၤအပူၤထီဘိတထံၣ်ဃီအသိးန့ၣ် လၢပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်အိၣ်ဒီးတၢ်ကွၢ်ဆၢၣ်မဲာ် လၢကီၢ်ဘၤဘူၤလုၢ်အဆၢကတီၢ် လၢတၢ်ဆီၣ်ဘံၣ်ဆီၣ်ဘၢအဆၢကတီၢ်, ဒ်န့ၣ်အသိးစီၤပီလူး လၢဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်လၢတၢ်ဆီၣ်သနံးအဆၢကတီၢ်န့ၣ် သ့ၣ်ညါဝဲဒၣ်လီၤ. ကစၢ်ယွၤန့ၣ်အိၣ်ဒီးအဝဲသ့ၣ်, ကစၢ်ယွၤန့ၣ်မၤမုာ်ထီၣ်အဝဲသ့ၣ်, ဒီးကစၢ်ယွၤန့ၣ်အုၣ်က့ၤခီၣ်က့ၤအဝဲသ့ၣ်န့ၣ်လီၤ. တၢ်တနံၤညါအံၤ ပဝဲသူၣ်စၢ်သးဘီၣ်သ့ၣ်တဖၣ် ဒ်တၢ်တိာ်ထူစံးဘၣ်ပှၤအသိးလီၤ. ပကဘၣ်တံၤတဟီၣ်လၢပှဲၤဂံၢ်ဘါ, ပကဘၣ်လဲၤဆူညါသးတလီၤဘှါလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢတမံၤလၢဒုးသ့ၣ်နီၣ်ထီၣ်က့ၤပှၤ တၢ်ဂံၢ်တၢ်ဘါနီၢ်နီၢ်န့ၣ် ဟဲဒၣ်ထဲတၢ်နာ်ကစၢ်ယွၤအတၢ်အိၣ်ဒီးပှၤ ဒီးအတၢ်အၢၣ်လီၤအီလီၤလၢပဖီခိၣ်တဖၣ်န့ၣ်လီၤ. ခံမံၤတမံၤ တၢ်ဂံၢ်တၢ်ဘါဆူၣ်ထီၣ်ဖဲပမုၢ်လၢ်တၢ်လၢယွၤအဆၢကတီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤ အကတၢၢ်တမံၤန့ၣ် တၢ်ဂံၢ်တၢ်ဘါဟဲလၢယွၤနီၢ်နီၢ်န့ၣ် တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတၢ်မုၢ်လၢ်တဟါဘၣ်ဘၣ်. ဖဲကစၢ်ယွၤပာ်မူပှၤအဆၢကတီၢ်န့ၣ် ပကဘၣ်လဲၤတၢ်ဆူညါလီၤ. ပဆိကတီၢ်တသ့ဘၣ်. ဒီးပဟ့ၣ်ဂံၢ်ဟ့ၣ်ဘါလိာ်က့ၤပသးဒ် ပတၢ်တိာ်ထူလၢတနံၤညါအံၤစံးဘၣ်ပှၤအသိး ပကလဲၤတၢ်ဆူညါ, ပကပာ်လီၤပသးလၢကစၢ်ယွၤအပူၤလၢလၢပှဲၤပှဲၤ, ပကပာ်ဆူၣ်ပသးဒီးတံၤတဟီၣ်လၢယွၤအပူၤထီဘိ, ပကလဲၤတၢ်လၢကစၢ်ယွၤအဂံၢ်အဘါ, ဒီးပတလီၤဘှံးလီၤတီၤဘၣ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤသူၣ်စၢ်သးဘီၣ်, ဒီးပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ပကအိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤ, မုၢ်လၢ်တၢ်လၢယွၤအအိၣ်အဂ့ၤကတၢၢ်, ဒီးဒိးန့ၢ်ဘၣ်တၢ်ဂံၢ်တၢ်ဘါ ဟဲခီဖျိအသးလၢယွၤနီၢ်နီၢ်, ဒီးပကကဲထီၣ်က့ၤ ပှၤမၤနၢၤဟီၣ်ခိၣ်ကိးဒံနီၢ်ဂၤဒဲး, ပကလၢပှဲၤဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဂီၤဒီးနၣ်ရံၣ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.